ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ ပုၢ်ဖိဝဲၢ်ဖိကိးဂၤဒဲးနီၤ, နံၤအံၤဒီးပထံၣ်လိာ်သးကဒီးလံ. အဝဲနံၤညါ ပကဟဲမၤအီၣ်တၢ်အီၣ်ညီညီဖိလီၤဝဲ, လၢ ကၠီလ့ဖိ ကၠီလ့ဖိ, ဒီးနကလုၢ်သီၣ်ဘၣ်မုာ်နီတစဲးလၢ နံၤလၢအဂ့ၤ ဂီၤလၢအဂ့ၤ ဟါလၢအဂ့ၤ နံၤညါတိၢ်သးကၠီလ့ဖိလံ, နံၤညါလၢကၠီဒုဒဲး, တဲသီၣ်ဒိၣ်လၢဒီးဟဲကီး ပဆိကမိၣ်ဒီးမ့ၢ်ကလုၢ်မုာ်, သီၣ်ကီးမုာ်ဘၣ်ဒီး တဲဆံးဆံး ပနၢ်ဟူယဲ ဘၣ်တဲမ့ၢ်ဒိၣ်, ကလုၢ်ဒိၣ်ကထါသွါဒီး မတၤပတဲလီၤထံသီၣ်ဒိၣ်ကဲး နၢ်မူကဲး နၢ်သ့ကဲး နၢ်ဘၣ်ကဲးမး, နံၤညါဒီး ဖဲဖီနီၤအဝဲ, ညါဒီး ညါပီၣ်လဲၣ်, ညါပီၣ်လဲၣ်လၢအဒၢးပူၤ, မ့ၢ်, ဝံၤလီၤဒီးဘီၣ်နီၤ, ဘီၣ်တဖျၢၣ် တၢ်အံၤ တၢ်ကၠိဒံး ပုၢ်ဖိဝဲၢ်ဖိခဲအံၤမး, တၢ်ယၤဒီး ကၠီလ့ကလဲၤမၤအီၣ်က့ၤပှၤဘီၣ်မး, နဖီဒ်လဲၣ် ကၠီလ့, လၢခံလၢပျၢၤဆါဆါလီၤနီၤ, ဘီၣ်ဖီဘီၣ်ဒီး အဝဲညါပီၣ်လဲၣ်အဒၢးပူၤလီၤ, ညါဒၢး ညါဒၢး, လၢကတၢၢ်ညါဒၢး, ဘီၣ်ဖီဒီးတၢ်အီၣ်လၢခံလၢပျၢၤန့ၣ်, မ့ၢ်မ့ၢ်မ့ၢ်, နီၢ်နီၢ်ဒီးလၢညါ ယဘီၣ်ဒီးမၤမၢ်သ့ၣ်နီၤ, မၤမၢ်ဖိသၣ်ဂီၤန့ၣ်, ကနၤလီၤ, တအီၣ်ဘၣ်ဘၣ်ဖးယံာ်လံနီၤ, ဘၣ်ဒီးမ့ၢ်ချုးမ့ၢ်ဒၣ်ဘၣ်မၤမၤမၢ်ဒီးဘီၣ်မၤကၢနီၤ, ဘၣ်မၤဒီးမၤကၢမၤသ့ဝဲ, တၢ်အီၣ်လၢခံလၢပျၢၤဒီး တၢ်နီၣ်တဂ့ၤမး, မ့ၢ်မ့ၢ်မ့ၢ်, တၢ်မၤမၢ်န့ၣ် ပုၢ်ဖိဝဲၢ်ဖိအိၣ်ဖးယံာ်လံက့, အဝဲလၢခံလၢပျၢၤန့ၣ် ဒ်သိးပမိၢ်ဖီဝဲဒၣ်လၢပနီၢ်ဆံးခါန့ၣ်, အဝဲ မၤမၢ်န့ၣ် ဖီဃုာ်တၢ်ဒီးဘီၣ်မး, ဝဲန့ၣ် တၢ်ဖံးတၢ်ညၣ်တအိၣ်ဘၣ်ဒီး မၤမၢ်န့ၣ် ပှၤကနၣ် ကဲ, အဝဲ ခိးကွၢ်ဘၢဘၢ ခိးကွၢ်ဘၢဘၢနီၤ ပုၢ်ဖိဝဲၢ်ဖိ, ပကဖီကလဲၣ်ဒီးအိၣ်ခိးကွၢ်, လၢန့ၣ် ကၠီဒ့ဒ့, အဝဲ ကၢ်ထီၣ်မုၢ်အံၤဃ့လံနၤဝဲ, ပုၢ်ဖိဝဲၢ်ဖိ, ဖီထီၣ်ဆိမ့ၢ်လီၤနီၤ, မိၢ်ကဲၤထီၣ်ဟုဟုဟု, တဲတဲတဲအီၣ်ဆၢညါနီတမံၤ ပှၤမူခိၣ်စူၤညါ လိၣ်လဲၤဃုထံယံၤဘၣ် ပုၢ်ဖိဝဲၢ်ဖိ, ဘှၢဘှၢဝဲ ဖီထီၣ်ဆိမ့ၤ ဖီထီၣ်ဆိထံ ကၠီလ့ဝဲမူဒါအိၣ်အံၤလၢဖီတၢ်အီၣ်လီၤခဲအီၤ, ဖီထီၣ်မ့ၤဝံၤဒီးပကလဲၤဃုအီၣ်ဒီးဘီၣ်ဒံးနီၤ. ကြၢးနီၤ, ဖဲညါဒီး မၤကဲၤထီၣ်မ့ၣ်အူပအိၣ်ခိးမ့ၤမံ တၢ်မ့ၢ်ကၠီၤထီၣ်စဲးမးနီၤ ကၠီလ့ကလဲၤမၤအီၣ်ဘီၣ်. ပှၤတၢ်လၢ သ့ၣ်ဖုမီခံမီဒ် သးကိၢ်အူညါယဲလီၤဝဲ, တၢ်ယီၤတနံၤတဝီလဲၤတဂၤ, လၢလဲၤပျၢ်မ့ၢ်ကိၢ်ဝဲလီၤ, မ့ၢ်ပျၢ်လီၤဒ်ကိၢ်လီၤတံၢ် ဝံတ့ၢ်နီၤ, ဖဲလဲၣ် ကၠီလ့ဖိ, အကွဲးလီၤတၢ်ဒ်ဧါ, ကၠီလ့ဖိ Regency န့ၣ်, ကၠီလ့ဖိဝဲယၤမၤတီၢ်ထီလံ, မၤတီၢ်ထီလံနီၤ, Regency လီၤ, မ့ၢ်, အကိၢ်မး Regency, မ့ၢ်, တၢ်ထံအီၤဒ်, လီၤလီၤလၢခံတဖျၢၣ်လီၤ, ကၢ်ဒိသံးဘုသံးပံလီၤဝဲ, သံးဘုသံးပံလီၤနီၤ, သံးဘုထံသၣ်, လူ နလဲၤဘၣ်လၢညါလူ အဝဲပၢၤခိၣ်တဘျီ, ကိးဒၣ်သံးကျးအုၣ်သၣ်, အိၣ်ဒီးကျးအုၣ်သၣ်အံၤနီၤ, အအိၣ်ဒီးသံးဘုခဲဒိၣ်န့ၣ် နအိၣ်တဲအိၣ်အါလၢ မၠီၣ်ကျး, မီၤလ့ခိၣ် မီၤလ့ခိၣ်အံၤနီၤ, လဲၤဘၣ်လီၤတဲယီၤဘၣ်သံးအဝဲ လူၢ်ပၢၤခိၣ်လီၤဒီး ကိးဒၣ် ကွံလ့, ဝဲကွံလ့, ကွံလ့လဲၤက့ၤလၢတဘျုးကျါလၢနၤ, မ့ၢ်မ့ၢ်မ့ၢ်, ကွံလ့တဘျုးကျါနီၤ, ကွံလ့တဘျုးကျါ ဝၣ်ကျ့ၣ်ကျိၤဝၣ်ကျ့ၣ်ကျါလၢန့ၣ်, ယအီၣ်ဘၣ်က့ၤ ခီဒုးတၢ် အလုၢ်ပှ့ၤလုၢ်ကုာ်လီၤမး, နၢမူနၢမူလၢကျးအုၣ်သၣ်, ကျးအုၣ်ကဝဲ, လဲၤဘၣ်လူၢ်ဝဲကိးဒၣ်ပၢၤခိၣ်လူၢ် အကိးပီတီဘၣ်န့ၣ်, ပီတီလ့နၤ, ပီတီလဲၤလၢလၢဂၢၤ, လဲၤဘၣ်မး, အဒိဟံၣ်လဲၤဘၣ်ဘျုးဖျၢၣ်ယဲ, မ့ၢ်, လၢအဝဲပလဲၤအိၣ်ဝဲအလီၢ်န့ၣ်, အဝဲနတဲဝၣ်ကျ့ၣ်ကျး, ဖဲပလဲၤတချုးတနဲးဖိခံဘၣ်န့ၣ်, နကိးနတၢ်ဒုးလဲၤတၢ်လီၢ်လီၢ်န့ၣ် နတဲမးနဟဲတုၤနဟဲဃုကျီဒီးမတၤလဲၣ်ကၠီဝါန့ၣ်မး, အဝဲဒၣ်လီၤန့ၣ်ဝဲဂၤ, ထံကီၢ်ဟီဝၣ်မံၤကျါ, မ့ၢ်ဧါ, ဝၣ်မံၤကျါ, ကိးဝဲဒၣ်, ကိးဝဲဒၣ်တဘၣ်လၢၤဘၣ်အံၤ, ကိးဝဲဒၣ်နီၣ်လၢၤဘၣ်ယဲဘၣ်, နီၣ်လၢၤဘၣ်, အိၣ်ထီၣ်က့ၤတၢ်သၣ်မ့ၢ်က ပဖိဖိ, မ့ၢ်ကလးထီၣ်လံနၤ, ပဖိဖိ, ပဃၣ်သံးမ့ၢ်ထံလီၤနီၤ, အဝဲ ပထိသံးမ့ၢ်ထံဝံၤလၢအီၣ်တၢ်ဘၣ်ဃၣ်က့ၤ, ဃၣ်သံးက့ၤခံပူၤမး, ဝံၤလီၤဒီး အဝဲပက လဲၤကျီက့ၤ အဝဲဘီၣ်ဆၢ, ကၠီလ့ဖိကဖီထီၣ်က့ၤဘီၣ်လီၤ. ကဲ ပဖိဖိ, မ့ၢ်န့ၣ် ပဖီမ့ၢ်ဝံၤလံနီၤ, ပကလဲၤဃုအဝဲ မ့ၢ်န့ၣ် ဘီၣ်ဆၢ ဘီၣ်ဆၢ, တနံၤညါဒီး ပဟဲတ့အီၣ်တၢ်တဲလီၤသး ပမၤအီၣ်လၢ ညီညီဖိမးလၢ တၢ်တီၤညါဒီး ကျိာ်တဘၣ်ဂီၤ စ့တဘၣ်ဂီၤ ပှ့ၤအီၣ်ပှ့ၤအီၣ်တၢ်န့ၢ်အါလၢၤဘၣ်ဒီး ပမၤ ညါတညါဒီး ယလဲၣ်, ဒီးယကျိာ်တဘၣ်ဂီၤ စ့တဘၣ်ဂီၤလၢၤဘၣ်, မၤအီၣ်က့ၤနတဲ ဟးအီၣ်က့ၤမူၣ်အံၤတၢမူၣ်အံၤတိလီၤနီၤ. ဘၣ်မၤယလီၤယၤန့ၣ် ဘၣ်ဂီၤလၢၤဘၣ်. ယကွၢ်ဘၣ်အီၣ်က့ၤ အဝဲညၣ်တၢညၣ်ဒီး ဝံၤလီၤဒီး ဘၣ်တၢ်လၢခံလၢပျၢၤဆးဆးလီၤဝဲ. ပှၤတဲတမုာ်လၢၤဘၣ်ဒီး တၢ်ပှ့ၤထီၣ်တပှၢ်တီၤညါ န့ၣ် ဝဲဒီးဆၢကွံာ်နီၤ ကလ့နီၤ, အကဲ ကလ့ ဘၣ်မၤအီၣ်ခံဖျၢၣ်နီၤ, အဝဲ ယမိၢ်မၢလီၤအီၣ်ဝဲဖျၢၣ်က့ၤ ဘၣ်က့ၤကၠီအီၣ်ထံ သံလံဧါ. မၤဒ် မၤဒ် ကွၢ်ဒီးက့ၤထဲ အဝဲအကဲဝဲလၢတဲလီၤမး ကီမီၤ ဒ်သိးလၢအဝံၣ်အဆၢ မ့ၢ် တၢ်ဃးအီၣ်ဝံၣ်ဝဲ တၢ်ဃးသ့အီၣ်ဝံၣ်ယဲနီၤ, ပှၤတၢၢ်ဒီး နီၤ, ကနၤ ကနၤဝဲ စံၣ်လီၤလံ, စံၣ်လီၤလံ, စံၣ်လီၤသီအိၣ်တဝံၤလီၤဒုး, အိၣ်လၢၤဘၣ်နီၤ, စံၣ်လီၤလံ အိၣ်လၢၤဝဲလဲၣ်, အိၣ်လၢန့ၣ်, အိၣ်လဲၣ်, ကိၣ်မံၤခါလၢအသၢဒၣ်, လၢမဟါကီးမဲကွၢ်ကၠိတနၤဝံၤလီၤ ဟဲကွၢ်ကၠိဘၣ် အံၤနၤ ထံၣ်အီၤလ့ၣ်နၤ က့ၤန့ၣ် လ့ၣ်နၤပူၤ အိၣ်တၢ်ဘီဖျးအ့ၣ်မကီး အံၤနၤပူၤ လဲၣ် အံၤ န့ၣ် ပှၤခံဖျၢၣ်ညါ လၢတၢ်ဖျၢၣ်န့ၣ် အီဝဲယလံၤန့ၣ်န့ၣ် အီလံအီလံအံၤနၤ တၢ်ဖျၢၣ်နီၤ ဘီၣ်ဖျၢၣ် ဝဲက့ၤအီၣ်ခံဖျၢၣ် ဝဲလီၤက့ၤအီၣ်ခံဆူနီၤ ဆူ ခံဆူ မ့ၢ်မ့ၢ် ယဲ တၢ်ဖးထီဖျၢၣ်ယဲ အပူၤ ထံၣ်လီၤမုၢ်ဂီၤလဲၣ် မုၢ်ဂီၤလီၤ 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 ပှၤ ထံၣ်လၢတၢ်ပာ်လဲၣ်နီၤပှၤ ဆိကမိၣ်ကလီၤတဲာ်ဖံဒုး အလဲၤယံၤလီၤပှၤလဲၤဖံဘၣ် ကဲကိးမံၤဃါနအီၣ်ဝံၣ်တဘၣ် ကနံၣ်ကဲကိးမံၤဃါဒံးဘၣ် တၢ်ထွဲန့ၣ် ဘီၣ်ဖျၢၣ်ဒံး ဘီၣ်ဖျၢၣ်ဒံး ဘီၣ်ဖျၢၣ်ဒံးနီၤ ဘီၣ်ဖျၢၣ်ဒံး လီၤဒံး လီၤမုၢ်ဂီၤတၢ်လၢအိၣ်ခံဖျၢၣ်ဒီး ဖျၢၣ်တီၢ်လီၤဝဲ ပှၤတဲလံဟဲကွၢ်တချုးဘၣ် ဟဲကွၢ်ဒီးဝဲစံၣ်လီၤပှၢ်တၢ်ဒီး ဟဲလၢညါလီၤအီၣ်ဒၣ်လံလီၤ မ့ၢ်ကွၢ်ဆိဝံၤနီၤ ကွၢ်ဆိဝံၤဝဲ အီၣ်စံၣ်လီၤအိၣ်ခံဖျၢၣ်ဒီး ဖဲန့ၣ်စံၣ်လီၤထီၣ်ကဲဝဲလဲၤစံၣ်ဘၣ်န့ၣ်လၢန့ၣ် ဖိဖျၢၣ်ဒံး အစံၣ်လီၤမနၤယၤ ခီကဲဘှဲၣ်အီၤအံၤ ပှၤစံၣ်ယံၤဘၣ် စံၣ်ယံၤဘၣ် စံၣ်ယံၤဘၣ် စံၣ်ယံၤဘၣ်နီၤ ကွၢ်ပူၤထီၣ်ကဲဘှဲၣ်န့ၣ် ထီၣ်ကဲဘှဲၣ်လီၤ စံၣ်လီၤမူၤဂီၤရံယၤ ဖံလုၢ်ရံယၤ ကွၢ်ထီၣ်ကဲဘှဲၣ် ထီၣ်ကဲဘှဲၣ်နီၤ ထီၣ်ကဲဘှဲၣ် က့ၤပူၤနီၤဒၣ် က့ၤပူၤ ပစံၣ်လီၤလံ မတၤဝဲဒိၣ်ခိၣ်ပှဲၤလီၤ အိၣ်ဖျၢၣ်ဒၣ်အိၣ်ဖဲပူၤ ဘၣ်အိၣ်ဖျၢၣ်ဒံးဧါ ပှၤဆိကမိၣ်အိၣ်ဖျၢၣ်ဒံးဧါ အီၣ်သ့ဒံးမး အီၣ်သ့ အီၣ်သ့ဝဲဘၣ် က့ၤအဲၣ်ဝံၣ်လီၤ က့ၤအီၣ် ဝံၣ်လီၤ က့ၤအီၣ်ယၤ ဟီၣ်ပှံၤ မ့ၢ်နုာ်လီၤသီဟီ သီဝဲလဲၣ် ကိညါရဲၣ်တၢ်လံ အိၣ်ဖျၢၣ်ဒံးဧါန့ၣ် အိၣ်ဖျၢၣ် ပမံလၢၤဘၣ် စံၣ်ထီၣ်လံဧါ စံၣ်ထီၣ်လီၤလံ မ့ၢ်အိၣ်ဖျၢၣ် အိၣ်ခံဖျၢၣ်နီၤ စံၣ်လံ စ့စ့ဖိလီၤဝဲ အိၣ်လၢအ့ၣ်လီၤဝဲ အိၣ်အ့ၣ်ဝံၤလီၤဝဲဒီး ရှဲနီၤ ဝဲန့ၣ် က့ၤကတဲဝဲ အီ ယအ့ၣ်ယၤလံ အီ မ့ၢ်တိၢ်အီၣ်ပျီ အ့ၣ်ပျီ နတအီၣ်ဘၣ်ကံလၢၤဘၣ်နီၤန့ၣ်ယါ ပှၤ ထံၣ်လၢက့ၤအီၣ်စံၣ်လီၤလံဒီး တၢ်ဟဲထံၣ်တမၤကီးဒီး မ့ၢ်ဟဲကွၢ် မၤဝံၤလီၤတဟဲကွၢ် အီၣ်ဘၣ်က့ၤလၢဘီၣ်လီၤဒၣ်ဝဲ ယၤဘီၣ်ဆၢနီၣ်ခံဖျၢၣ်နီၤ အယၤသံဂ့ၤတဲာ် ပှၤဧၢ ဘီၣ်ဘီၣ်ဝဲ ဘီၣ် တမ့ၢ်ပှၢ်ဘၣ် ဘီၣ် ဘီၣ်နီၤ ကွၢ်ဝဲ ဟဲကွၢ်ဒိၣ်အီၣ်တီလံ တကးကီးဒံးဘၣ် နက့ၤကၠီဂ့ၤနမိၢ်နီတဖျၢၣ်ယၤလဲၣ် ဒီးမ့ၢ်ဝဲဆၢမး ဘၣ်သးအီၣ်ဒၣ်ယၤ မ့ၢ်ဘၣ်သးအီၣ်က့ၤကၠီဂ့ၤဒီး အယၤဝဲ ဒိၣ်တၢ်ဂ့ၤဝဲဒီးနကၠီလ့ဖိန့ၣ်ဒၣ် လၢဝဲကဲးအိၣ်ဘၣ် ဒိၣ်တၢ်ဒီးဘၣ် လၢကဂ့ၤနီၤ ကွၢ်ကွၢ်ဒီးတၢ်ဖးဃၢယဲ စုထူၣ်စုပျၢ်ထီၣ် အီၣ်ဘၣ်ဘီၣ်လံ ဖိဖိဖိ ဘၣ်ဘီၣ်လံ အီၣ်ဘၣ်ဘီၣ်လံ တဃဲလၢၤဘၣ် အီၣ်ဘၣ်ဘီၣ်လံ ပ စ့တံၢ်ယၤ ဆ့တံၢ်ဒီး ဘီၣ်ပဲလဲၣ်နီၤ လဲၣ်နီၤ တၢ်မၠိလၢအဝံၣ်ယဲနီၤ လဲၣ်နီၤ ပှၤပှ့ၤဒိၣ်တၢ် ပှၤပှၤပှၤကွၢ်လၢနီၤ ကလ့သူၣ်လီၤဒၣ်လံ ထဲနၤဂၤပှၤအဂၤသ့ၣ်ဘၣ်စဲး ပှၤ ဖုဖီဝဲဖီဝဲကလးထီၣ်လံနၤ, ကၠီလ့ဖိကဖၢလီၤ အဝဲ ဘီၣ်လီၤနီၤ, ဘီၣ်လီၤဒိၣ်ဒၣ်ဝါကံၣ်ဝါကျိၣ်ညါဒီး မ့ၢ် တၢ်လံၤလီၤလံ နီၢ်လိၣ်ဘိ နီၢ်လိၣ်ဘိဝဲ လိၣ်ဘိထီၣ် 15 နံၣ် အဲၣ်စီၣ်နီၢ်ဂၤယၤ ဖျါလီၤနကဲတၢ်လၢဝဲ ကွၢ် ဘၢဘၢဃဲဃဲအီၤတဘူၣ်ဒီးဝဲ ကဘၢမဲာ်တၢ်လီၤ လၢနဖံယါ ဖုဖီဝဲဖီဝဲ ကၠီလ့ တိၢ်လီၤမုၢ်အံသၣ်လံနီၤ, ဝဲတယီသံသိ နမူနီၢ်နွး, သံသိယီမူရၤ, ယီကျိးဝံၤလဲၣ်, မ့ၢ်သးခူအီၣ်ခူအီၣ်ဖံး မ့ၢ်သးဘၢအီၣ်ဘၢ မ့ၢ်သးခူအီၣ်ခူအီၣ်ဖံး, ညီသံနီၤ, တၢ်ကိၢ်တအိၣ် တၢ်ဂီၤတအိၣ်နီၤ, တၢ်မူခိၣ်စူၤယါတၢ်ကိၢ်ဝဲလဲၣ်. ပှၤလၢအလီၢ်ဒီးလီၤသံးတၢ်လၢယဲ ဖုဖီဝဲဖီ, တယၤသၣ် တယၤသၣ်, ပှၤတယၤသၣ်အိၣ်တူၢ်ယဲနီၤ, တူၢ်ယဲနီၤ, အိၣ်လၢကမဲအီၤဒီး ကဖီထီၣ်ဒီးလၢသီဘီဒီးနီၤ, အိၣ်ဒံးနီၤ. ကဒီးဝဲစံၣ်အီၤတၢ်ကျၢၤဒီး တၢ်နီၢ်မၤသံလီၤ, ဖိတၢ်ကျၢၤ, ဘၣ်ဂီၤလဲၣ် ကလဲၣ်, တၢ်မူတၢ် လီၤလီၤဝဲ ဝါ နမူကွံာ်နၤ, ပယီၤမိၢ်သး ပယီၤသံသိ ပယီၤကိၣ်လိၣ်, လီၤဘဲယဲ နီၢ်မုၢ်ဝဲဆိးက့, ဒီးဖီထီၣ်မ့ၢ်မံဘၣ်ဘၣ်ယၤဝံၣ်ဘၣ်ဒီး နဆိးက့ဝဲ. ယဃၢၤဘၣ်ဆၢတိၢ်ခံကဲနၤ, ဆၢတိၢ်ခံထံန့ၣ် ဝံၣ်ကတၢၢ်လီၤ, ဝံၣ်ကတၢၢ်လီၤ လၢညါန့ၣ် ပဖံတိၢ်ပူၤမ့ၢ်ဒၣ်, မူကတိၢ်ဒီးတိၢ်မူကတိၢ်မူအသၣ် ဘူးကဘီပၢၢ်ဝဲတိၢ်ဒီး, အတိၢ်အီၣ်ကနၤဒီးမ့ၢ်ပၢၢ်နအီၣ်ညါ ဝံၣ်ကိးမီၢ်ဒဲး. ခဲအံၤဒီးဖၢလီၤညၣ်ဒဲးလီၤနီၤ ကလဲၣ်နီၤ, ခိးကလးဖၠၣ်ဖိ, ခိးညၣ်ဒဲးလီၤဒီးဘၣ်ကၠီ မုၢ်တၢ်လီၤသီ, ခိးန့ၣ်, ဝါ ကလးလံ ပှဲၤပှဲၤဖိဘီကျံကျိနၤ, ပှၤဖဲညါဒီး, အိၣ်က့ၤအဝဲ, ညၣ်ဒဲးလီၤနီၤ ကလဲၣ်နီၤ, ညၣ်ပီၣ်လဲၣ် ညၣ်ပီၣ်လဲၣ်, ပီၣ်လဲၣ်အဒၢ, ပီၣ်လဲၣ်တုၤဘီန့ၣ်က့သ့ၣ်ဒီး ပှၤဘၣ်လဲၤအဒၢ, ညၣ်အိၣ်လီၤကိးပူၤ, သၢဘိ သၢဘိညါနီၤ ကလဲၣ်နီၤ, သၢဘိ, တနီၤဘၣ်လီၤအိၣ်လွံၢ်ဘိ, မ့ၢ် ပှၤဘၣ်သးအီၣ်ပၠးလၢပကညီညၣ်ဒဲးဒိၣ်နီၤ, ပကညီညၣ်ဒဲး, အတ့ထီၣ်ဝဲလၢညါအိၣ်ဘၣ်မး, အိၣ်လၢလံာ်ပကညီလဲၤလဲၤလီၤ. နမူထီၣ်လံ, တၢ်လံာ်ဖံလၢပျၢလီၤဝဲ, ဂုၤဂၤတအိၣ်ဘၣ်, ဂုၤဂၤအိၣ်ဘၣ်ဝဲ, အိၣ်ဒီးတၢ်ထီၣ်သီလီၤ တၢ်အီၣ်လီၢ်လံၤဘျီ တၢ်အီၣ်လၢခံလၢပျၢဘျီ, တၢ်အီၣ်ထီၣ်သီလၢပှၤကျိၣ်ပူၤစ့တဘၣ်ဝဲယဘၣ်ယၤ, တၢ်ဘီညါ, အဝဲနတဲဘၣ်လၢ ညၣ်ဒဲးဒံးနီၤ ကလဲၣ်နီၤ, ခဲကိးဝဲပကဖီပီၣ်ဒီး မၤမးနီၤ, မၤမးဒီးတၢ်ကိးညၣ်စဲးတဘိဃုာ်ဘၣ်နီၤ. တၢ်နမူ, သ့, လီၤလံဝဲ, လၢခံလၢပျၢလီၤဒံးဘၣ်လီၤဝဲ, နီၢ်ကသ့နၢမူလီၤဘဲလဲၣ်, မၤတၢ်ကိၢ်တၢ်ဂီၤလီၤဘှံးလီၤဒီးယဲနီၤ အီၣ်ဝံၣ်ကိးမီလီၤ, မ့ၢ်တဝံၣ်ဘၣ်တဂၤန့ၣ် ဆိက့လံ, လၢညါဘျုးအီၣ်တီန့ၣ် မ့ၢ်နအံသၣ်မးအီၣ်ဝံၣ်ဒံး, မ့ၢ်နအံသၣ်မးနအီၣ်ဒၣ်ပ ကကမ့ၢ်ကဲခီၣ်လီၤမ့ၢ်, မ့ၢ်ဒီးအံသၣ်ဒီးသိနီၤ ကလဲၣ်နီၤ, မ့ၢ်အံသၣ်ဒီးသိဝံၤလီၤဒီး အဝံၣ်ဒိၣ်ထီၣ်တၢ်အဝဲ မထီၣ်ဒံန့ၣ်, မ့ၢ်ပဲသၣ်န့ၣ်, ပအီၣ်ဝံၣ်ဖဲညါလၢညါနီၢ်ဆံးကါ တၢ်တၢ်အီၣ်တအိၣ်တၢ်အီၣ်တအိၣ်, နီၢ်ဒိၣ်ယၤဒီးအီၣ်ဘၣ်အါထီၣ်က့ၤမးစဲး, အီၣ်အါန့ၣ်က့ၤသ့ၣ်တၢ်အီၣ်လၢခံလၢသးမီတဂ့ၤ, တၢ်ပနီၣ်ဘၣ်ဝဲ, တၢ်ပနီၣ်ဘၣ်, ဘၣ်ဃုအီၣ် ဘၣ်ဃုအီၣ်တယ့ၤ ဘၣ်ဃုသ့ၣ်ညါအီၣ်တယ့ၤဝဲ န့ၣ်ပှၤ, တၢ်လၢမူစဲးဖိလၢမဲာ်သၣ်က့ၤအီၣ်ကဲလါလါဖိလါလါဖိဝဲ, ကဲကၠီဝဲ, ဘၣ်ဘၣ်ဆဲးလီၤဘဲအံၤန့ၣ် ပိာ်တပ့ၢ်လၢမုၢ်တၢ်အံၤ, လၢမုၢ်ဂီၤဂီၤဒီးတၢ်အီၣ်မံၤအီၣ်ထံနီၤထံၣ်ဒီး ပလီၤဘဲအံၤမုၢ်တၢ်အံၤ ဖိဖိဖိ, ဝါ, ထံဆါဝဲ, တၢ်လၢဘျၢၣ်လီၤဝဲဒၣ်လီၤ, တီကဲဘှဲခိၣ်လၢလၢယဲဒီး, ကၠီဒ့ဒ့တီလၢမုၢ်သးလီၤ မ့ၢ်ဝဲနၢမူနၢဆၢရ့ၣ်ကလံ, ဘိတိၢ်န့ၣ်, ကဲ ပုၢ်ဖိဝဲၢ်ဖိ, ပှၤ ဆၢကတီၢ်ဘၣ်လံနၤဧၢ, ဆၢကတီၢ်ဘၣ်လံ ဆၢကတီၢ်ဘၣ်လံ ဒီမူနီၢ်တကိး မုၢ်ဂၢ်ဖါတံၢ်ဒီပုၢ်ဒီဝဲၢ်, ပှၤဒိၣ်ကၢ်လံ အီၣ်ဘၣ်တကိးမ့ၢ်နီၤ, အိၣ်လၢအဘိလၢအယံၤ, ကွၢ်ကျဲ, ဆူန့ၣ်လၢ, ဆူန့ၣ်ကၠီ, အိၣ်ကိးမံၤ, ပယီၤလၢ်ဘီၣ်, ဘီးက့ၣ်ကၠီ ဒီးကၢ်ကၠီ, ပှၤအိၣ်ကိးမံၤ, အိၣ်ကိးမံၤနီၤ, ခဲကိးဒုး, ကထံၣ်ဘၣ်လီၤမး, အီၣ်ဂုာ်ဒီပုၢ်ဒီဝဲၢ်ပှၤလီၤ. ကဲ ပပှၤဘိဖီထီၣ်လီၤဘံၣ်လီၤခီနီၤ, ပှၤအီၣ်မ့ၤအီထံဘၣ်ကိးလီၤဖဲ အန့ၣ်ဒီးကၢ်သၣ်ဒီး ဆၢကတီၢ်လၢဘၣ်လၢအီၣ်သ့အီၣ်ဘၣ်လံ, ပမၤဒီးကၢ်သၣ်မုၢ်တိၢ်န့ၣ်နီၤ, ဒီးကၢ်သၣ်မုၢ်တိၢ်န့ၣ်, ညါအီၣ်လၢအကၠီ, လၢဂီၤခဲတဂီၤခဲတဂ့ၤ, ခဲကိးတလါ ခဲကိးတံၢ်ထံၣ်ဘၣ်လၢအသၣ်လီၤမး ပအီၣ်ဘၣ်, ပပှၤဘိဘီၣ်ပဲာ်လဲၣ်, တဲယကိးဘူးဆံၣ်ဘီဒုး, တဲမူတကိးတဘူၣ်ဒိၣ်ဒီး ကဘူးဆံၣ်ဘီ, မၤနမူကဘူးကဲး မၤသးလီၤန့ၣ် လုၢ် ဆၢကွ့ ဆၢကွ့ဆၢကွီနီၤ, ထံဆါဝဲ လၢဘိဝံၣ်အီၤဒီးဘိဒီးကၠီလံ, အမ့ၢ်ဝံၣ်ဘၣ်ဆိက့လီၤ ပပှၤဘိလဲၣ်နီၤ, ပဘၣ်ပဲာ်လဲၣ်, ကၠီလၢညီနုၢ်ကဲလီၤ, ဘၣ် ဖျး ပၢ်ပၢ်ပၢ် ထံဆါ ပပှၤဘိ လီၤတံၢ်ကျါ, တၢ်နး ပပှၤဘိ ဝံသးစူၤဒီပုၢ်ဒီဝဲၢ်ဒီမူတကိးမုၢ်ဟီၣ်ထံလၢတအီဘၣ်ကးနီၤ, ကၠီလၢညီနုၢ်လီၤ ကၠီလၢအီဝံၣ်ကဲလီၤမး, ဘၣ်လီၤမးကၠီလၢဝဲ, လီၤလံ, ပဖီၣ်ဃာ်လၢ ဝါ ဝံၣ်တပှၢ် ပပှၤဘိ, ဝဲဒုးတၢ်အီၣ်လၢခံလၢပျၢၤဆးဆး, အီၣ်တခါဝံၤတခါ လၢခံဘျီ ပမ့ၢ်မၤမုၢ်တိၢ်ဒီးကၢ်သၣ်နီၤ, ဝံၤလီၤဒီး ဖီဘီၣ်ဒီးမၤမး ပပှၤဘိ, ဆိကမိၣ်ဒီးတနီၤနီၤဒီးကအီၣ်ဘၣ်ဒီးဟီ, လၢတၢ်ဃံတၢ်ကၤဆၢကတီၢ် လၢအီၣ်ဝဲ, ဒီးကၢ်သၣ်ကၠီဒီးမုၢ်တၢ်လံပှၤ မုၢ်တိၢ် ပံဘၣ်တမး ပှၤတယီၤလၢတံၤသိနမူကွံာ်, ဘၣ်ဘၣ်ညၣ်ဖိနီၤ, ဆွံနအ့ၣ်ဝဲ လၢဘီၣ်, ဆွံနီၤ ဆွံနီၤလၢဘီၣ်, အိၣ်တဖီလာ်, လီၤတံၢ်ကျါ, လီၤဘဲယဝံၣ်ကိးမီၢ်, လီၤဘဲအီၤဝံၣ် လီၤဘဲဘၣ်အီၤဝံၣ်လီၤ, တဲဘၣ်ဝဲ ကၠီလၢဃိဘ့ၣ် အယၤဝဲဒီးကွၢ်, လၢသးဝဲတဲနၤ, ထီခီၣ်ထီလုၢ်ထါသွါကၠီလၢဝဲ, တၢ်စဲးမ့ၢ်ကၠီလၢအီၣ်အယၤဘၣ်, မ့ၢ်ပကိးပူၤ, သးငၢၢ်, ငၢၢ်ငၢၢ် ကယီပူၤပူၤ, လီၤတ့ၢ်ဝဲကျါ, ထီဘံၣ်ထီ, စဲးဖးဒိၣ် စဲးဖးထီညါဘၣ်, နွံလူနွံကွၢ်ထီ တဲယၤန့ၣ် ထံၣ်လၢ ကၠီလဲၤထီၣ်ကၠီဖးဒိၣ်နီတဝီဒံးဘၣ် အီၣ်မ့ၢ်ဝံၤ, ထီၣ်လၢကၠီပူၤ, တသီၣ်လၢ ဘၣ်အီၣ်မ့ၢ်ယၤ, လၢဝဲ ကၠီလဲၤထီၣ်ခါန့ၣ် လီၤလၢ ကၠီဒုးထံၣ်ဘၣ်, ဘူးဝဲထံၣ်ဘၣ်နၤ, ကၠီဒုးထံၣ်ဘၣ်နၤ လီၤကၠီလ့ ကျဲလၢကွၢ်နသွါ, သွါ, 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 လၢလၢပျၢ်ဃီနၤ, ဘိၣ်ဒီးနၢ်ဃဲဃဲန့ၣ် ဆ့လီၤကပၤန့ၣ်, အဝဲလၢလၢလီၤ သွါ, သွါ, ပှၤန့ၣ်န့ၣ် အိၣ်ဝဲ ဘၣ်လီၤလဲၤန့ၣ်ဒိၣ်, တဒါသ့ၣ်ကိးသဲထၢ, ထၢ, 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 တကးဘၣ်, 3 နံၤ, 3 နံၤမးဘၣ်ကးဘၣ်, ပၢ်, မ့ၢ်လၢဝဲလီၤလံနၢ်သီၣ် ဆၢထံမွါ တဲဝဲ ကီကီကးကးတးတးဖုဟးန့ၣ် ပၢ်, နၢ်ဆၢထံမုၢ်တၢ်ဒုးန့ၣ်, ဖိၣ်ဃဲကိးလ့ဘၣ်, ဖိၣ်ဃဲကိးလ့ဘၣ်, ကၠီလ့လဲၣ်, ကၠီလ့ကိးလ့ဘၣ်, ကၠီလ့ကိးသ့ၣ် မ့ၢ်ဖိၣ်ဃဲကိးလ့ဘၣ်နီၤ ပာ်မ့ၢ်နၢ်ဒီးနၢ်မုာ်တၢ်, နၢ်အိၣ်စှၤဂီၤဘၣ်, နၢ်ကျူလီၤသီၣ်မး, နၢ်မုာ်နၢ်, ဒီးသီၣ်ဒိၣ်မး သူၣ်ကူၣ်တၢ်တၢ်တူၢ်ဟးညီ သဲဆံး, သ့ၣ်ဖးဒိၣ်မ့ၢ်ဧါ, ဒီးသ့ၣ်နၢ်ဘၣ်သ့ပိာ်လၢ ဃီသူဃီဂီၤဒိၣ်နၤလၢ တၢ်န့ၣ် တဲဘၣ်ယၤ တဲဘၣ်ယၤ အဝဲသိးလိၣ်အကူလီၤ တုၤဟီၣ်ခိၣ်ဒဲးန့ၣ် ပှဲၤနံၤဒီး ဒီး 3 နံၤ 3 နၤဒီး 3 နံၤ 3 နၤ ဒီး ပဟးနဒီမူတကိးဘျုးဒဲး, တၢ် ပပူၤပကျီ, ပဘံၣ်ပဘၢၣ်တၢ်တကူၣ်နီၤလၢ်, တၢ်လၢဝဲတၢ်, နကီၢ်န့ၣ် မ့ၢ်သးကိးမး, မုၢ်နထံၣ်ဝံၤ, အဝဲ အလီၤလံနၤ, လီၤဘၣ်တီၢ်နၢ်ဆၢက့ၤမုၢ်ကတၢၢ် ယုၢ်ဒုၣ်ပှၤမးတူၤတူၤတၢ်တၢ်တီတီတၢ်တၢ်လီၤဝဲ ဟုဟုဟးဟးထးတြၢ်, 3 နံၤမးတုၤလီၤဟီၣ်ခိၣ်ဒဲးနီၤ, နၢ်မုၢ်ကတၢၢ်, နီၢ်မူနီၢ်ကိးဒီးဒူၣ်တၢ်, ကူၣ်က့ၤလၢၤဘၣ်နၤ, ကူၣ်တၢ် ဘၣ်ဒီးတနံၤမုၢ်, မ့ၢ်န့ၣ် မုၢ်တၢ်လီၤန့ၣ် နၢ်န့ၣ်ဒီဒူၣ်အထၢန့ၣ် ဟဲကနၣ်ပၢနၢ်သ့ၣ်ကိးကါလီၤ သ့ၣ်ဝဲလၢဘိးဟဲကနၣ်န့ၣ်, နၢ်ဆၢက့ၤ ပဟဲတုၤနၢ်မုၢ်ကိးဂၤနီၤ, ပှၤပှဲၤပှဲၤပှဲၤ, လၢခံလၢပျၢၤဆးဆး, နမူပျဲဒီးနီၢ်သဲန့ၣ်ပၢ အါလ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 ါ ဖိဒံဖိသၣ်ဧၢ ဖိဒိၣ်ကၢ်လံၤ, တၢ်ကၢ်အံၤသးနီတဂ့ၤ, ဃုအီၣ်ယၤက့ ဖီယၤက့ ကွၢ်လိန့ၢ်အီၤက့ ကွၢ်ဒိးန့ၢ်ယၤက့ တၢ်ကၢ်အံၤ, ဘံၣ်ကိးမီၢ်ဒဲးလီၤ, အိၣ်လၢဝ့ၢ်ပူၤဝ့ၢ်ဒိၣ်ဝ့ၢ်ထီန့ၣ် အီၣ်ဘၣ် တၢ်ကၢ်အံၤ နဂံၢ်န့ၢ်ဘၣ်ဘၣ် နအိၣ်လၢကူဝ့ၢ်ပူၤန့ၣ်, ပၢ် နအိၣ်ဒီးကၢ်တအီၣ်န့ၣ် နဂံၢ်န့ၢ်ဘၣ်ယၤန့ၣ်မး, ဒိၣ်ဖဲလဲၣ်ဒိၣ်, ထီဖဲလဲၣ်ထီ ကၠီလ့ယီၤတဂၤလဲၣ်, ကူတဂၤလီၤ. တဲတဲဘၣ်လီၤဘၣ်. တၢ်အီၣ်ဘံၣ်ယလီၤ နီၢ်မံဘၣ်နဂံၢ်ဘၣ်အီၣ်ဘၣ်. ဘၣ်လဲၤမၤဆၢ ဆၢဆၢဒီး တၢ်ဖံးတၢ်မၤတကဲဘၣ် တၢ်အီၣ်ဘၣ်ယၤ ဘံၣ်ကိးမီၢ်ဒဲး. ကဲလၢမုၢ်ကဲခိၣ်လီၤမ့ၢ်ဒီး ဒီပုၢ်ဒီဝဲၢ်မ့ၢ်ထံၣ်ဘၣ်သ့ၣ်နီၣ်ဒီးပာ်ထီၣ်က့ၤ ဝံၤ ယီၤလၢဘီၣ် ဒီးမုၢ်တိၢ်ပှၢ် ပလီၤခံဆူဆါဘၣ်ဒီပုၢ်ဝဲၢ်လီၤဝဲ ဒ်ဟဲရီလဲၣ် ပှၤမ့ၢ်ကၠီလၢဒ်အီၣ်ဒ်ဝံၣ်ထီၣ်လီၤ ဒ်ဟဲရီတမ့ၢ်ဘၣ်နီၤ ဒ်ဝံၣ်ထီၣ် ဒ်ဝံၣ်ထီၣ် ဒ်ဆူၣ်ထီၣ် ဒ်ချ့ထီၣ် ဒ်မုာ်ထီၣ် မ့ၢ်ကၠီလၢဝဲ တဲသ့လၢဘၣ်တဲသ့ဘၣ်တၢ်မီၢ်လီၤ အမ့ၢ်အိၣ်မ့ၢ်ဒီးပၢၢ် ဒီးပၢၢ်ယၤသံ တမၤမ့ၢ်လၢ ဘီက့ၣ်ကၠီ တလၢမၤနၢ ဘၣ်ဝံ မုၢ်ဝဲ မုၢ်ဝဲဆိးက့ၣ်လီၤဝဲ နဟဲပျးဘၣ်မၤမၤယဲလဲၣ် တၢ်မၤနဟဲဘၣ် ကွၢ်လီၤတၢ်ဒီးတၢ်ကဝံၤနၤတၢ်မၤနၢ ဟဲဘီက့ၣ်လီၤတဝံၤဘၣ်ခါ ခါယဲလဲၣ် နတဘျဲၣ်လီၤလၢဘီၣ်ဘၣ်လီၤ ဟါ အပၢ်ဝဲအိၣ်ဒ့မ့ၢ် အီၤဒ့မုၣ် မၤမီၢ်ယၤ ယၤ မ့ၢ်လဲၣ် အီၣ်တဝံၤဘၣ် တဘူၣ်ဒီးဝဲမး အခါအီၣ်တဝံၤဘၣ် မၤယၤမး တခါဝဲဘိးဒ်ကၠီ အီၣ်မီၢ်ယၤ ဘုကတၢၢ် အီၣ်ပျး လၢန့ၣ် မၤဆိလၢန့ၣ်ဒီး ဖးလိၣ်သ့ဘၣ်ညါ တၢ်လီၤပကၠီဝံၣ်ကိးမီၢ်ဒဲး သုလၢသုအီၣ်ကီၢ်တၢ်ဘံၣ်ခံဂၤ တဘံၣ် အီၣ်ဝံၣ် ညါ မ့ၢ်က့ၤဒီးအီၣ်တဝံၣ်အခါ တဘူၣ်ဘၣ် တဲတဘူၣ်ဘၣ် သးလိၣ်တဲအီၤ သးလိၣ်တဲယိယိတီတီ န့ၣ် ကနၣ်မုာ်ကဲ သးလိၣ်တၢ်ဘၣ်ယဲ တၢ်ဝံၣ်ယီၢ်ယီၢ် ပမ့ၢ်ပလၢာ်နီၤဝံၣ်ညါ ပဘီၣ်တမ့ၢ်ကၢ်ယဲ ယဘီၣ်တမ့ၢ်ကၢ်ဘၣ် ဒူၣ်ကွၢ်မ့ၢ် နဖီယၤနီၣ်ကလီၤဝဲလဲၣ် နီၣ်ချီထွဲသ့ၣ်ထံ မူနီၣ်မးနီၣ်ဝံၣ် ဖီယၤယဲလီၤမနီၤ ဒ်မုၢ်ဒီး ဘိးက့ၣ်ကၠီဒီးအခးဒီးဝံၣ်ဘၣ်န့ၣ် တဲဆိ မၤလီၤသီဒိၣ်န့ၣ် မၤလၢထွံၣ်န့ၣ်လီၤ ထွံၣ်န့ၣ် အန့ၣ်ဝဲအဝဲ တၢ်ကတိၤသ့ကဒါ အိၣ်ဒံးလိၣ်ဒံးယၤလဲၣ် တယၤလၢ ဘၣ်လၢဘၣ်ဆၢဝဲ တၢ်ဒီး ဘၣ်မ့ၢ်လဲၣ် ဘၣ်ရၢဘၣ်သွဲဘၣ်နီၤ ပှၤခဲမဟါန့ၣ် ဘၣ်က့ၤလၢကီၢ်သူလ့ၤလီၤဒီး ပှၤဟဲကနၣ် ဘၣ်ယီလၢဟီနီၤ, တလဲၤဆိလၢမကီး, မ့ၢ်မၤလၢမကီးမီၢ်, တယီလၢနၤနမူ, မၤချ့ဒံးဒီး တမ့ၢ်ဒံး, တချုးဝဲ, ကရီမါ ကရီမါ, အတဲထီၣ်ဝဲကသ့ဒီး မ့ၢ် တၢ်သူဒီးတဘူၣ်ဒီးဝဲၢ်ဘၣ်, တမီၢ်ဒီးအီၣ်တၢ်ဘူၣ်ဘၣ်သ့နီၤ, တနီၤမံၤဒီး ဆံဒ်ဆံဒဲဒီး အဒ်မ့ၢ်မီၢ်ဒီး မၤဟါ, ဒ်ဒ်လဲၣ်နၤ, တၢ်ပသူၣ်သးအိၣ်လၢဟ့ၣ်အီၣ်မး, မၤမီၢ်, ပအီၣ်ဘၣ်ဝံၤလံ လၢညါ ပအီၣ်ဒိတၢ်ပအီၣ်ကိးဂၤဒဲးလီၤ, မၤဟါ, အီၣ်ဝံၤလၢလံ ယၤမးယအီၣ်ဘၣ်ဝံၤဒံး, အိၣ်တ့ၢ်နၤလီၤ, မ့ၢ်နၤဘၣ်မၤဘၣ်ကၠီအီၣ်ပၠးန့ၣ်, ယအီၣ်ဘၣ်အီၣ်ပၠးနၤ, တၢ်လဲၣ်ယၤလဲၣ်, ဝဲဒၣ်ယပှၤကးတကဲလၢာ်န့ၣ်, ဒီးမ့ၢ်အိၣ်မးဒံး ဘုလီၤမူကီးခါအံၤဒီး နထံၣ်မ့ၢ်နမီၢ်တဲ မ့ၢ်ဒုးအီၣ်လၢယၤခါယၤဒံးဒီးအီၣ်ဘၣ်မး မ့မ့ၢ်ဒံးကီး မ့ၢ်အီၣ်အံၤ အီၣ်ဒံး ပကကဲလီၤ ကွၢ်ဒၣ် တၢ်အိၣ်ဒံးမီၢ်ဒံးကဲ မ့ၢ်ပလဲၤအီၣ်ညီလၢသးက့ၤ ကမီၢ်မီၢ်လီၤမ့ၢ်ယဲ ဟဲလီၤသးကၠိမုၢ်နီၤဒံး ဒဲတူၢ်ဒဲးဘၣ် မ့ၢ်ဆၣ်မၤဆၣ်အီၣ်တၢ် ပကွၢ်ဒၣ်ဒီး တယၤနီၤလီၤတမၤယဲ ယဲဒုးန့ၢ်အီၤ ပကွၢ်လီၤဒဲတူၢ်ဒဲးဘၣ် နီၢ်ကီၢ်တၢ်န့ၣ် နကွၢ်အလၤအၢသံလၢလၢ်လီၤ, အီၣ်လိာ်သးမ့ၢ်ဘီတဘူၣ်ဘၣ်, ဘူၣ်, အီၣ်ဘူၣ်အီၣ်မုာ်ဘၣ်နီၤ, အီၣ်မုာ်ဘၣ်, မ့ၢ်, နလီၤဆၢနီၤ. ကဲ, ပှၤပှၤပှၤ အီၣ်မ့ၤအီထံဘံလၢနီၤ ကးပျံၤဝဲ, အီၣ်ဝံၤဒီးမံနီၤတဂၤတဂၤတဂၤ, အဃိန့ၣ် ဘၣ်စံးဘျုးစံးဖှိၣ်ဘၣ် ပှၤပှၤဝဲဖိကိးဂၤန့ၣ်နီၤ လၢဟဲဝဲလီၤကွၢ်တၢ်, ပှၤဝဲ, ကၠီလ့တ့အီၣ်တၢ်နံၤ ပှၤဝဲလၢခံလၢပျၢၤစံးစံးနီၤ ဆ့ၣ်နီၤလီၤ ပှၤဟုးဖဲဘ့ၣ်လီၤစုဖရၢကီလဲၣ်န့ၣ် အဂီၢ်ညါ အဝဲမ့ၢ်ဒၣ်မံၤမံၤ, အဝဲဟဲဘီၣ်ဟဲပှဲၤထီၣ်ကဒါက့ၤယဲမး, စံးဘျုးစံးဖှိၣ်ဘၣ်ပှၤပှၤဝဲဖိကိးဂၤဒဲးလၢဟဲဝဲလီၤကွၢ်တၢ်နီၤ, အဝဲဟ့ၣ်ဂံၢ်ဟ့ၣ်ဘါလၢ like မ့ၢ်ဂ့ၤ တ like ဘၣ်မ့ၢ်ဂ့ၤ, ဟဲဝဲလီၤကွၢ်သီမ့ၢ်အိၣ်ဒီး subscribe ကဲယဲနီၤ, ဒီးလၢပတၢ်ဂီၤမူခါဆူညါဝဲ, သုကထံၣ်ဘၣ်အါထီၣ်မးအါထီၣ်ခါဆူညါကွ့ၢ်ကွ့ၢ်မး, အဃိန့ၣ် ဘၣ်စံးဘျုးစံးဖှိၣ်ဘၣ်ပှၤကညီဖိကိးဂၤဒဲး ဒ်အံၤတဲထီဘိန့ၣ် သုမ့ၢ်တအိၣ်ဘၣ်ဒီး, ဒ်သိးနီၤ သုမ့ၢ်တကွၢ်စၢၤပှၤဘၣ်ဒီး ပှၤပဒိတၢ်ဂီၤမူဒီး အဝဲပဂံၢ်ပဘါဒီးပှၤတအိၣ်က့ဘၣ်နီၤ, ခီဖျိလၢသုအိၣ်သုကွၢ်စၢၤပှၤ သုဟ့ၣ်ဂံၢ်ဟ့ၣ်ဘါပှၤ like စၢၤပှၤမ့ၢ်ဂ့ၤ တ like ဘၣ်မ့ၢ်ဂ့ၤ, ပှၤလၢကွၢ်ဒီးတၢ်ကိးဂၤဒဲးဒီး ပဘၣ်စံးဘျုးစံးဖှိၣ်ဘၣ်သုလၢသးဒီဖျၢၣ်လီၤ. အဃိန့ၣ် အဝဲ တၢ်ဘျုးဖးဒိၣ်လီၤနီၤ. မ့ၢ်လဲၣ်, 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 ကဲတနံၤညါဒီး အဝဲ တၢ်ဂီၤမူလၢတဒံးဘၣ်ကဘၣ်, လၢတၢ်ပှဲၤလီၤ, ဘီၣ်ဖးန့ၢ်ဖျၢၣ်ဒီး ညၣ်ပီၣ်လဲၣ် ပှၤခံပူပှၢ်သံ ညၣ်ဒီး ဒီပုၢ်ဝဲၢ်သးလွံၢ်ဂၤပှၤအီၣ်ယၤ, ခံပူပှၢ်သံ ပှၤဝ့ၢ်ဂ့ၤမး, တၢ်အိၣ်လၢခံလၢပျၢၤမး, သ့နီၣ်ဘၣ်က့ၤဒီး ပဘၣ်ဃုထံအီၣ်က့ၤ ဘၣ်ဃုအီၣ်က့ၤ ဘၣ်မၤဖျါအီၣ်က့ၤဒ့, ဘၣ်အီၣ်ထီၣ်က့ၤဒ့, ဖိဒံဖိသၣ်ဒုးအီၣ်လၢခံပဒိၣ်ကၢ်လံမး, တၢ်အီၣ်လီၤန့ၣ်အဝံၤမး အဝံၤ, လၢခံလၢပျၢၤ, ကနၤလီၤ, ဘၣ်လီၤတဝံၤ, ဘၣ်လီၤတဝံၤ, လီၤဘဲဖိလၢလီၤဘဲန့ၣ်, မ့ၢ်တိတီၢ်န့ၣ်နၤ, အီၣ်ဝံၣ်ကိးမီၢ်န့ၣ်လဲၣ် ခံဃိးခံဃိး, သၢဃိးသၢဃိး, လွံၢ်ဃိးလွံၢ်ဃိးမးနီၤ, ကလီကလီကဲဘိနီၤ, တဒံးဘၣ်, ဒ်သိးတဲဒၣ်ဒီး မတၤမ့ၢ် ကလံၤဖိမး မ့ၢ်ဒွးဖိစဲးဖိ ကဝံသးစဲးဖိ, ဒ်သိးလၢနၤဒ့နၢတက့ၢ် ပာ်လၢနၢတက့ၢ်, တဲမးနီၤ, ဘၣ်ကိာ်ပူၤစဲးဖိ တဲစံးဘျုးစံးဖှိၣ်တဖုဒီးဝဲ, တမူတကိးကိးဒံးဘၣ် မုၢ်ဖါတံၢ် ဖိဒိၣ်ကၢ်လံၤ, ပုၢ်ဝဲၢ်ဖိ, အိၣ်လၢအဘူး အိၣ်လၢအယံၤ အိၣ်လၢကီၢ်ပူၤကီၢ်ချၢ, တၢ်လီၢ်လၢအပှၤကညီဒီး ဒ်သိးထံၣ်ဘၣ် ပတၢ်ဂီၤမူ ပတၢ်လိၣ်ခိၣ်လိၣ်ကွဲ ပတၢ်ဒိ ပတၢ်အီၣ်ပတၢ်အီဒီး စံးဘျုးစံးဖှိၣ်ဘၣ်က့, ဒီးဟ့ၣ်ဂံၢ်ဟ့ၣ်ဘါပှၤ, ဒီးလီၤစံမုၢ်ခိၣ်ဒီး ဟ့ၣ်လီၤပှၤဒ်သိးတၢ်ဖံးတၢ်မၤ ပမၤအါထီၣ်ကါတုၤန့ၣ်သူယါ ဒ်သိးလၢ ပလီၤဘှံးပလီၤတီၤမး, ဒီးဟ့ၣ်ဂံၢ်ဟ့ၣ်ဘါပှၤ, ဒီးလၢ လီၢ်ခံပတဂၤယဘၣ် ပှၤညါပမၤလၢခါဆူညါတရံးလီၤ, ဒီးဒီမူတကိးမုၢ်ဖါတံၢ် ပုၢ်ဝဲၢ်ဖိ, ဖိဒိၣ်ကၢ်လံၤထံၣ်ဘၣ် အါခါတုၤန့ၣ်သူညါဒံးမး ဒ်သိးလၢပကမၤတရံးလီၤမး ပမၤတရံးလီၤ မၤဘျီစဲးဘျီစဲး, ဒီးဒီမူတကိးမုၢ်ဖါတံၢ် ထံၣ်ဘၣ်ပှၤဒီးအါခါတုၤညါဒံး ဟ့ၣ်ဂံၢ်ဟ့ၣ်ဘါပှၤ, စံးဘျုးစံးဖှိၣ်ဘၣ် ကိးလံၤကိးဂၤ, လၢအိၣ်ဆူၣ်အိၣ်ချ့ လၢဘၣ်မုာ်ကုဖှံ, လၢမၤသ့အီၣ်အိၣ်, ထံၣ်ဘၣ်တၢ်နာ်တဂ့ၤ, ထံၣ်ဘၣ်တၢ်ဖှီၣ်တဂ့ၤ, ထံၣ်ဘၣ်တၢ်ခိၣ်စူၤတဂ့ၤ, ထံၣ်ဘၣ်တၢ်ကနၣ်တဂ့ၤမး, ဒ်သိးလၢပူၤဖျဲးဘၣ်ဝဲဒၣ်ကိးဂၤဒဲး ဒီးဟံၣ်ဖိဃီဖိ, ဟးနီၣ်လ့ၣ်မ့ၣ်အူမ့ၢ်ဂ့ၤ, မီတကါမ့ၢ်ဂ့ၤ, မီတပိာ်မ့ၢ်ဂ့ၤ, လ့ၣ်ယီၢ်မ့ၢ်ဂ့ၤဒီး ဟးကျဲဖုလဲၣ်ဘိလဲၣ်, ကျဲဖုလဲၣ်ဘိလဲၣ်ဒီး အဘူးအယံၤဒီး ဟ့ၣ်လၢပူၤဖျဲးဝဲကိးလီၤဒဲး, ဟ့ၣ်လၢထံၣ်ဘၣ်တၢ်လၢအဂ့ၤလၢအဝါ, ဟ့ၣ်လၢတၢ်ဘၣ်မုာ်ကုဖှံအိၣ်, တဲအီၤအိၣ်, ယန့ၣ်သူအိၣ်ညါ, ကိးဒံကိးဂၤ, စံးဘျုးစံးဖှိၣ်ဒီးမူနီၢ်တကိး, ဟ့ၣ်လၢဟ့ၣ်ဂံၢ်ဟ့ၣ်ဘါပှၤ, ဟ့ၣ်လၢပသူၣ်မုာ်သးမုာ်, ဟ့ၣ်လၢပတၢ်လဲၤပတၢ်က့ၤ, ဟ့ၣ်လၢပဂံၢ်ပဘါအိၣ်, လၢပလဲၤ, ပကမၤ, ပကအီၣ်, ပကအီ, ဒီးပဟူး, ဒီးပကဂဲၤ အန့ၣ်လီၤ. တၢ်ဘျုး တၢ်ဘျုးဆံးဘၣ်ပှၤ, ကိးဃ့ထးလၢဆိကၢ်ဒံးအီၤလဲၣ်, မ့ၢ်ကိးပသူမ့ၢ်ဝဲလဲၣ်, ဒီးတနံၤကွၢ်လီၤ, လီၤမဲာ်ကျ့ၤကွၢ်, အဝဲ camera အိၣ်လၢ ကွၢ်တၢ်လၢန့ၣ် ထံထံလၢထံထံ ကဲ ဒီမုၢ်နီၢ်တကိးနီၤ မ့ၢ်ပှၤတံၢ်လၢအီဝံၣ်လီၤဒီး ကၠီလ့ဝဲညီနုၢ်လီၤ လၢအီဝံၣ်လီၤဒီးအီဘၣ်တကိးကၠီလ့ လၢအီဝံၣ်ဝဲကျါဒီး ဝံၣ်သီကၠိယဲဖိ အီတၢ်ဆၢထံအမုၢ်ထူမုၢ်တၢ်ဖိန့ၣ် ဘျုးသဲးသၣ် မၤထူမၤကီ ကၠီလ့ဝဲညီနုၢ် ကွံာ်လီၤ ထံၣ်အသးလၢခံနီၤ ယွၤဆိၣ်ဂ့ၤကိးဂၤဒဲး bye bye.